လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ် လၢကညီအတၢ်ကစီၣ် KIC နီၤ အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီးတၢ်ထီၣ်ဘးန့ၢ်ဝဲ ပယီၤသုးကလၢၤတဖျၢၣ်ဖဲသုးက့ 5 ဟီၣ်ကဝီၤအပူၤန့ၣ်လီၤ. ဘၣ်ဃးဒီးတၢ်ကစီၣ်တခါအံၤ လၢယိၤအတၢ်ကစီၣ်န့ၣ်ဒီး ယတဲပၠးဂ့ၤတံၤသကိးသ့ၣ်တဖၣ်တဘျီလံ. ဘၣ်ဆၣ်နာ်က့ဒီးန့ၣ်ဒီး လၢယိၤအတၢ်ကွဲးန့ၣ် တလၢတပှဲၤထဲသိးဒီးပှၤကညီ အတၢ်ကစီၣ်ပာ်ဖျါဝဲဒၣ်ဘၣ်. အဃိသတးန့ၣ်ဒီး ယဆိကမိၣ်သးလၢယကဒုးသ့ၣ်ညါတံၤသကိးသ့ၣ်တဖၣ် ဒ်သိးဒီး KIC ကညီတၢ်ကစီၣ်ကွဲးဃာ်ဝဲဒၣ်တဘျီကဒီးန့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ် အခိၣ်တီကွဲးဝဲဒၣ်ဒ်အံၤ, လၢအသီ 20 အတီၢ်ပူၤ KNU ထီၣ်မၤန့ၢ်မိၢ်လိၣ်ကၠိဖဲထၣ်ပယီၤသုးကလၢၤ ကိးဝဲဒၣ်လၢမိၢ်လိၣ်ကၠိ တနီၤနီၤကိးဝဲဒၣ်လၢဖဲထၣ် အဃိသတးဒီးန့ၣ်ဒီး တဲဝဲဒၣ်အသီ 20 အတီၢ်ပူၤ ကီၢ်သူလ့ၤ မၤန့ၢ်ကွံာ်ဝဲဒၣ်သုးကလၢၤတတီၤအံၤန့ၣ်လီၤ. တၢ်ကစီၣ်ခီန့ၣ်ဒီး KIC ကွဲးလီၤဝဲဒၣ်ဖဲမဟါတနံၤ ဖဲ 18, 12, 2023 န့ၣ်လီၤ. လဲၤကဒီးလၢ အဝဲတၢ်ကစီၣ်ခိၣ်တီအဖီလာ် ကွဲးဝဲဒၣ်ဒ်အံၤ, မိၢ်လိၣ်ကၠိဖဲထၣ် ပယီၤသုးကလၢၤလၢအိၣ်ဆီလီၤအသးန့ၣ် အနံၣ် 30 ဃၣ်ဃၣ် လၢအအိၣ်ဆီလီၤအသးဖဲ KNU ကညီဒီကလုာ်စၢဖှိၣ်ကရၢ သုးက့ 5 ဟီၣ်ကဝီၤအပူၤအံၤ ဖဲမဟါ လါဒံၣ်စ့ဘၢၣ် 17 သီ မုၢ်ဃ့ၢ်လီၤအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ထီၣ်မၤန့ၢ်ဝဲလံအဂ့ၢ်န့ၣ် Force for Federal ကိးဝဲဒၣ်လၢ FFD ထုးထီၣ်ပာ်ဖျါတၢ်ကစီၣ်ဖဲတနံၤအံၤ လါဒံၣ်စ့ဘၢၣ် 18 သီအနံၤန့ၣ်လီၤ. မ့ၢ်ဖးထီၣ်တၢ်ကစီၣ်ဒီးတၢ်ကူၣ်လၢဘၣ်သးပာ်ဒီးလၢပှၤကျါယ့ၣ်နၤ, မ့ၢ်သးအုးဝဲဒၣ်လၢပှၤတသ့ၣ်ညါအီၤဘၣ်ခီဧါ, ဖးထီၣ်တၢ်ကစီၣ်ဒီးဘၣ်ကူၣ်ထီၣ်, ဖးထီၣ်ဒီးဘၣ်ကူၣ်ထီၣ်, တၢ်အံၤယသးလၢ အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် ဒီးပှၤလၢအပာ်ဖျါထီၣ် ဒုးသ့ၣ်ညါပှၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ဝဲဒၣ် Force for Federal ကွဲးဝဲဒၣ်တၢ်ကတိၤဖုၣ်ဖုၣ်လၢ FFD အပှၤဘၣ်မူဘၣ်ဒါ ထုးထီၣ်ပာ်ဖျါဒုးသ့ၣ်ညါ ပဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. ဒီးတဲဝဲဒၣ် ပယီၤသုးကလၢၤတဖျၢၣ်အံၤ ပှၤအိၣ်ဆီလီၤအသးတဲဝဲအနံၣ် 30 ဃၣ်ဃၣ်လံ မ့မ့ၢ်တၢ်တမံၤတၢ်တလၢ်န့ၣ်ဒီး ဖါတံၢ်ဖါန့ၢ်လီၤ မ့မ့ၢ်လၢအဖါန့ၣ်, မ့မ့ၢ်လၢအမိၢ်န့ၣ်ဒုး မုၣ်ကနီၤဘူးကပှၢ်လံ, မုၣ်ကနီၤခရူၢ်လံကလးလံ. အဃိသတးဒီးန့ၣ် ပှၤတမ့ၢ်တၢ်မီကံ တမ့ၢ်တၢ်မီကီးလံဘၣ်. ယဆိကမိၣ်သးအိၣ်ဂၢၢ်ဆိးကျၢၤဝဲဒၣ် အနံၣ်ပှဲၤန့ၣ်န့ၣ်ဒုး ဒ်သိးဒီးတၢ်ဂီၤမူပူၤလၢပထံၣ်ဘၣ်ပှၤလဲၤထီၣ်ရှဲကွံာ်ဝဲဒၣ်န့ၣ် ကိးလီၤသးလၢအမၤခးစခါယ့လီၤ. ခီပညီန့ၣ်ဒုး ပှၤတူတဖျိပှၤတၢၢ်တနၢၤဘၣ်. ဘၣ်ဆၣ်သနာ်က့ဒီး တၢ်လၢဟီၣ်ခိၣ်အံၤ တၢ်အိၣ်ဂၢၢ်ဆိးကျၢၤတအိၣ်နီတမံၤဘၣ်. နဒ်ကိးလီၤသးလၢအမၤခးစခါန့ၣ် ပှၤဒ်ဘၣ်သးလဲၤခးနၤလီၤ တဲညီလိၤလိၤ. တၢ်တခါန့ၣ် ပှၤဘၣ်သးတၢ်န့ၢ်တၢ်ဒီးနၤ ဒ်သိးဒီးပှၤတမဲာ်စုခိၣ်န့ၣ် ပှၤလၢအကဲ champion န့ၣ် ပှၤဘၣ်သးလဲၤထိလၢ champion ကိးဂၤဒဲးလီၤ. ဘၣ်မနုၤဃိသတးလဲၣ် ပှၤဘၣ်သးမၤနၢၤကွံာ်, မ့ၢ်မၤနၢၤကွံာ်န့ၣ် ပှၤလၢအနၢၤတၢ်တဂၤန့ၣ် ကထီၣ်ကဒါဝဲလၢ champion အလီၢ်. အဃိသတးဒီးန့ၣ် သုးကလၢၤတဖျၢၣ်အံၤနာ်က့ ကိးလီၤသးလၢအမၤခးသုးကလၢၤ အိၣ်ဂၢၢ်ဆိးကျၢၤဝဲအနံၣ် 30 ဘျဲၣ်အံၤန့ၣ် နီၣ်ဖျိးကွံာ်ဝဲဒၣ်တီၤကလးလံန့ၣ်လီၤ. အဝဲန့ၣ်ပှၤလၢအဒုးသ့ၣ်ညါပှၤန့ၣ် မ့ၢ်ဝဲဒၣ် FFD ပှၤဘၣ်မူဘၣ်ဒါန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်မိၢ်လိၣ်ကၠိဖဲထၣ်သုးကလၢၤတဖျၢၣ်အံၤ သုးကလၢၤတဖျၢၣ်အပူၤန့ၣ် တဲဝဲဒၣ် ပယီၤသုးနီၣ်ဂံၢ်ကအိၣ်ဝဲ 120 ဃၣ်ဃၣ်, ဒီးလၢတၢ်ကထီၣ်မၤန့ၢ်သုးကလၢၤအံၤအဂီၢ် KNLA သုးပာ်ဖှိၣ်ဟံးန့ၢ်ဝဲတၢ်ဆၢကတီၢ်အသီ 20 ဃၣ်ဃၣ်ညါ, ဒီးနုာ်လီၤခးဝဲသုးကလၢၤအံၤခံဘျီ, အဃိသုးကီၣ်ကးတကပၤ သံဘၣ်ဒိဘၣ်ထံးဝဲအါမး, ဒီးဃ့ၢ်ထီၣ်လၢသုးကလၢၤပူၤအိၣ်ဝဲတနီၤအဂ့ၢ်န့ၣ် Force for Federal FFD မူဒါခိၣ်ခံ Dr. Aung Aung စံးဝဲဒ်အံၤန့ၣ်လီၤ. သုးကလၢၤတတီၤအံၤတဲဝဲဒၣ် ပှၤနီၣ်ဂံၢ်ကအိၣ် 120 ညါ, ပှၤမ့ၢ် 120 ဒုး လၢသုးကလၢၤတဖျၢၣ်အပူၤန့ၣ်ဒုး မ့ၢ်တဲလိၤလိၤပှၤဖးအါညါ, အဃိသတးဒီးန့ၣ်ဒုး တီၣ်ထါလီၤ ပာ်လီၤသးလၢဒ်လဲၣ်ဂ့ၤဒ်လဲၣ်ဂ့ၤဒုး စ့ၢ်ကီးပှၤကညီဘူၣ်ကိးဂၤဒဲးလီၤ. မ့ၢ်ကၠိအတၢ်ဃၣ်တၢ်ဘုလၢ်မ့ၢ်တချ့ အလဲၤပၢထီၣ်ဒုးခးသံကၠီ အဃိသတးဒီးန့ၣ် သုးဖလဲၣ်သုးဂ့ၤဂ့ၤ တပျံၤဘၣ်, မ့ၢ်ပျံၤတၢ်ဒုးတအိၣ်ဂၢၢ်ဆိးကျၢၤအနံၣ် 30 ဘျဲၣ်ဘၣ်. အဃိသတးဒီးန့ၣ် တဲဝဲဘၣ်ဃးဒီးတၢ်ရဲၣ်တၢ်ကျဲၤတဘျီညါအံၤန့ၣ်ဒီး အဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ် ရဲၣ်လီၤကျဲၤလီၤဝဲဒၣ်န့ၣ် အသီ 20 ဃၣ်ဃၣ်ညါတဲဝဲ, အိၣ်ဒီးတၢ်တဲသကိး အိၣ်ဒီးတၢ်တၢၣ်ပီၣ်သကိး ပကဘၣ်မၤဒ်လဲၣ် ပကဘၣ်လဲၤတရိးအခိၣ်ကလဲၣ် အဝဲတဂၤန့ၣ် ကဘၣ်လဲၤထီၣ်ဖလဲၣ်ဝဲဒူၣ် ကဘၣ်မၤကလဲၣ်န့ၣ် ရဲၣ်လီၤကျဲၤလီၤဃာ်ဝဲဒၣ်ဃဲကလးလၢတၢ်ဘံၣ်လၢတၢ်ဘၢပူၤ, တနၢထီၣ်နီတစဲးဘၣ် တဟူထီၣ်လၢတၢ်ချၢနီတစဲးဘၣ်, ဘှ့ၣ်ဘှ့ၣ်ဘှီၣ်ဘှီၣ်ကလး တၢခံသၢန့ၣ် လၢခွဲးဟူလိာ်သးန့ၣ် နၤပှၤယၤပှၤလီၤ. အဝဲန့ၣ်ပှၤလၢပာ်ဖျါထီၣ်တၢ်န့ၣ် ပကလဲၤကနၣ်ဖဲကွၢ် Doctor အောင်အောင် FFD အဝဲဒၣ်မူဒါခိၣ်ခံ အတၢ်ကတိၤ အဝဲတဲဝဲဒၣ်ဒ်အံၤ, တဲဝဲ အဝဲစံးဝဲလၢ ပလဲၤထီၣ်တၢ်ဘျီဝဲအံၤ ဘၣ်တၢ်တီခိၣ်ရိၣ်မဲအီၤလၢ KNU KNLA မ့ၢ်နီၤ, တၢ်ထီၣ်သုးကလၢၤဘျီဝဲအံၤ ပၣ်ဝဲဒၣ်ဒီးကရူၢ် FFD ဒီးကရံၣ်နံၤ တၢ်ပၢဆှၢသုးကရူၢ်လီၤ. ဒ်သိးပထီၣ်သုးကလၢၤကန့ၢ်အဂီၢ်န့ၣ် ပဟံးဝဲဒၣ်တၢ်ဆၢကတီၢ်အသီ 20 ဃၣ်ဃၣ်ညါ, ဒီးပဘၣ်ထီၣ်အီၤကီကီခဲခဲလီၤ. မ့မ့ၢ်လၢဒုၣ်ဒါတၢ်သံတၢ်ဘၣ်ဒိဘၣ်ထံးခီဒု အဝဲသ့ၣ်စံၣ်ဖျိးထီၣ်လၢသုးကလၢၤပူၤအိၣ် ဒီးဘၣ်ဖဲ ပမၤရှဲဟီၣ်ကဝီၤအဃိ အသံဘၣ်ဒိဘၣ်ထံးအိၣ်ဆံးအါလဲၣ်ခီန့ၣ် ပတသ့ၣ်ညါဒံးဘၣ်. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Doctor အောင်အောင် အဝဲဒၣ်တၢ်ပာ်ဖျါတဲဝဲဒၣ်တၢ်လဲၤထီၣ်တဘျီညါအံၤန့ၣ် ပှၤလၢအတီခိၣ်ရိၣ်မဲဒုးလီၤတံၢ်လီၤ သုးက့ယဲၢ်အပှၢ် KNLA တဲဝဲဒၣ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး FFD အကရူၢ် ပၣ်ဃုာ်စ့ၢ်ကီးဒီး ကရံၣ်နံၤ တဲဝဲဒၣ် အသုးကရူၢ် တၢ်ပၢဆှၢသုးကရူၢ်စ့ၢ်ကီးတဲဝဲဒၣ်ဒ်န့ၣ် ဒီးတဲဝဲဒၣ်တၢ်လဲၤထီၣ်တဘျီညါအံၤ ပှၤတမ့ၢ်တၢ်လၢအညီကၣ်က့ၤက့ၤဘၣ် တဲဝဲဒၣ်ဘၣ်လဲၤထီၣ်မးကီကီခဲခဲန့ၣ်လီၤ. တဲဝဲ မ့မ့ၢ်ဘၣ်ဃးဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကပၤခီန့ၣ်ဒုး တဘၣ်တၢ်သ့ၣ်ညါလီၤတံၢ်ဝဲဒၣ်ဒံးဘၣ်န့ၣ်လီၤ. တၢ်တခါန့ၣ်တဘၣ်တၢ်နီတမံၤဘၣ် ဘၣ်ဆၣ်နာ်က့ဒီး နၢ်ဟူလၢ အဝဲဒၣ် အဝဲ တၢ်ကစီၣ်လၢပှၤတဲပၠးန့ၣ်ဒုး တဲဝဲဒၣ် 120 န့ၣ်ဒုး အိၣ်တ့ၢ်က့ၤဘၣ်ဒီးတအါဘၣ်ယၤဘၣ် မ့တမ့ၢ်ဘၣ်ခီမ့ၢ်လၢလီၤညီတဲတဘၣ်ဘၣ် သီၣ်ထီၣ်သဲထီၣ်ဘၣ်ယၤပတီၢ်တုၤလၢန့ၣ်ညါတမံၤတလါက့ၤခီန့ၣ်ဒီး တမ့ၢ်တၢ်လၢအလီၤတံၢ်လီၤဆဲးလီၤတံၢ်ဒံးဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ဖဲထၣ်မိၢ်လိၣ်ကၠိပယီၤသုးကလၢၤ လၢတၢ်ထီၣ်န့ၢ်ဝဲဒၣ်ခဲအံၤန့ၣ် မ့ၢ်ဝဲဒၣ် KNLA ဒီးကရံၣ်နံၤတၢ်ပၢဆှၢသုးပာ်ဖှိၣ်ဝံၤဘျီန့ၣ် Federal Democracy ကရူၢ် FFD သ့ၣ်တဖၣ်အံၤ ပာ်ဖှိၣ်ထီၣ်သး လဲၤထီၣ်မၤန့ၢ်ဝဲဒၣ်လီၤ. အဂ့ၢ်န့ၣ် လံာ်အပာ်ဖျါအပူၤ ပာ်ဖျါဝဲန့ၣ်လီၤ. မ့ၢ်ဝဲဒၣ်ပှၤသၢဖု လၢတၢ်ဖံးသကိးမၤသကိး လၢတၢ်တီခိၣ်ရိၣ်မဲ ဒီးထီၣ်ခးကွံာ်မၤန့ၢ်ကွံာ်ဝဲဒၣ်သုးကလၢၤ လၢအအိၣ်ဂၢၢ်ဆိးကျၢၤဝဲဒၣ်နံၣ် 30 ဘျဲၣ်တဖျၢၣ်အံၤန့ၣ်လီၤ. လူကၠီၣ်ထီၣ်ကိးယူဘိစဲးဖိ မ့ၢ်ကဘျံးထီၣ်က့ၤဧါ, မ့ၢ်အီၣ်ထီၣ်ထံဝံၤဘၣ်မနုၤလဲၣ်နီၤ ဘၣ်မၤသီၣ်ထီၣ် ကနၣ်တသ့လီၤနီၤ တၢ်တခါန့ၣ် မၤဒီးလံနၤ တၢ်ကူၣ်တခါအံၤ ဘၣ်သးကၠူဝံထုးထီၣ်ယဲၢ်ဘျဲၣ်တဃဲၤဒိၣ်တဲာ်, ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, လၢန့ၣ်အမဲာ်ညါ ဖဲတၢ်လဲၤထီၣ် တဲတၢ်တဂၤဘၣ်သးနံၤတဂၤ, လၢန့ၣ်အမဲာ်ညါ ဖဲတၢ်လဲၤထီၣ်ခးသုးကလၢၤအံၤအခါ သုးကီၣ်ကးအကဘီယူၤ ဟဲထီၣ်ဆှၢဝဲကျိချံပှၤသၣ်သ့ၣ်တဖၣ် အါအါဂီၢ်ဂီၢ်, ဒီးဒ်န့ၣ်အသိး ဒုးသုးကဘီယူၤစ့ၢ်ကီး ဟဲခးလီၤစၢၤတၢ်အိၣ်ဝဲ ဘၣ်ဆၣ် အဝဲသ့ၣ်ဘၣ်ဟ့ၣ်ဃၣ်ကွံာ်ဝဲဒၣ်သုးကလၢၤအံၤန့ၣ်လီၤ. ဘၣ်ဟ့ၣ်ဃၣ်ကွံာ်ဝဲဒၣ်သုးကလၢၤအံၤန့ၣ်လီၤ. ဘၣ်လံ အဝဲအံၤန့ၣ်ဒီးတဲဝဲဒၣ် ပယီၤသုးဒုးဟဲဆှၢထီၣ်ဝဲဒၣ်ကျိချံပှၤသၣ်အါမးလၢသုးကလၢၤတဖျၢၣ်အပူၤအံၤ, ဒီးဘၣ်တၢ်နီတမံၤဘၣ် ယဆိကမိၣ်သးလၢပမၤန့ၢ်ကွံာ်လံဒုး ပဘၣ်စံးဘျုးစံးဖှိၣ်က့ၤလီၤ. လၢအဝဲတၢ်စုကဝဲၤန့ၣ်ဒုး တနီၤန့ၣ်ဒုးကဲထီၣ်ကဒါက့ၤ အဝဲဒၣ်သုးပာ်ဖှိၣ်သ့ၣ်တဖၣ်အတၢ်ဒါခီ, ဝံၤဘျီန့ၣ်ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, တဲဝဲလၢတၢ်မၤန့ၢ်သုးကလၢၤဘျီဝဲအံၤအပူၤန့ၣ် ဘၣ်ဃးခံခီခံကပၤတၢ်သံတၢ်ဘၣ်ဒိဘၣ်ထံးတၢ်အိၣ်သး, ဒီးတၢ်မၤန့ၢ်ကျိချံပှၤသၣ်တၢ်အိၣ်သးလီၤတံၢ်လီၤဆဲးခီ ပ KIC ကညီတၢ်ကစီၣ် မၤလီၤတံၢ်ပာ်ဂၢၢ်ပာ်ကျၢၤဝဲတန့ၢ်ဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ပှၤနီၣ်ဂံၢ်ပှၤနီၣ်ဒွးအိၣ်ထဲလဲၣ်, လၢအံၤတကပၤအိၣ်ထဲလဲၣ် လၢန့ၣ်တကပၤအိၣ်ထဲလဲၣ် တဲတဘၣ်ဘၣ်, ဒီးကျိချံပှၤသၣ်သ့ၣ်တဖၣ်စ့ၢ်ကီး မ့ၢ်ပမၤန့ၢ်အီၤ ထဲလဲၣ် ပှဲၤခါလဲၣ် ပှဲၤမျိုးလဲၣ် တဲတဘၣ်ဘၣ်, ဒီးပဆၢမုၢ်လၢ်လၢတၢ်ပာ်ဖျါန့ၣ် ကဟဲပာ်ဖျါထီၣ်ကဒီးဝဲဒၣ်ဆူမဲာ်ညါတပတီၢ်, ဒီးပကထံၣ်ဘၣ် တၢ်လိၤတိၢ်တၢ်လီၤဆီမ့ၢ်အိၣ်န့ၣ်ဒီး ယကဒုးသ့ၣ်ညါအါထီၣ်တံၤသကိးသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤ သုးကလၢၤ ဖဲထၣ်တခါအံၤတဘျီကဒီးစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤအတၢ်ကစီၣ် လၢဘၣ်ပသူၣ်ဘၣ်ပသးမုၢ်ဂ့ၤမး လၢယတဲပၠးဂုာ်ဒု ယတဲပၠးဂုာ်တံၤသကိးသ့ၣ်တဖၣ်ဝံၤဒုဝံၤတဘျီလံ လၢယိၤအတၢ်ကစီၣ်ကွဲးလီၤဝဲ ဘၣ်ဆၣ်သနာ်ဒီးကွဲးဝဲတထီလၢကဲၣ်ဆိးဘၣ်. မ့မ့ၢ်လၢတၢ်တခါအံၤန့ၣ်ဒု ပသ့ၣ်ညါအါထီၣ်ဖးဒိၣ်ညါ တၢ်အိၣ်သးသ့ၣ်တဖၣ် မၤသးဒ်လဲၣ်ဒ်လဲၣ် အဃိသတးဒီးအဝဲအံၤ မ့ၢ်ဝဲဒၣ် KIC ကညီအတၢ်ကစီၣ်လၢအဝဲဒၣ်ကွဲးလီၤဃာ်ဝဲဒၣ်ဖဲမဟါ ဒီးယဒုးသ့ၣ်ညါပာ်ဖျါက့ၤတံၤသကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.